လၢအဂ့ၤကိးဂၤဒဲး, စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, မဟါ ပဟဲဘါယွၤဖဲအံၤ, ပဟဲဘါယွၤန့ၣ် ပဟဲတိၢ်နီၣ်ဒီးပၢ်သရၣ်ဒိၣ် အဝဲတဲယၤန့ၣ်, ဖိခွါဧၢ, နကဘၣ်ဟဲအုၣ်နသးန့ၣ် ယဘၣ်တဲဟုအု, ယမ့ၢ်တဲဟုအုဒီးအဆင်တပြေ, ယမ့ၢ်တဲယမၤတချုးဒီး ယမၤချုးဒီးမၤယတၢ်မၤတအိၣ်, ယဒွးယကဘၣ်ဟဲ, ဘၣ်မနုၤအဃိသတး ယမ့ၢ်ဟဲဖဲယဒွး, ဒီးနဟဲဘါယွၤဖဲ ပှၤကွၢ်နၤလၢလဲၤဖီခိၣ်တခါ အါဒိၣ်န့ၢ်ဒံး ပှၤဟဲဘါယွၤလၢသရိာ်, တဘျီတခီၣ်ယကွၢ်, တဘျီတခီၣ်ပှၤကွၢ်အိၣ်လၢ 200 ဘျဲၣ်, တဘျီတခီၣ် ဟဲဆီထံသီမၤမၤတၢ်ရဲၣ်တၢ်ကျဲၤဆိ ယကွၢ်, ယကွၢ် ပှၤအါဒိၣ်န့ၢ်, ပှၤအါဒိၣ်န့ၢ်လၢပှၤဟဲဘါယွၤသရိာ်, ဝဲယအဲၣ်ဒိးမၤဟုအုတစဲးနာ်က့ ယတတဲဘၣ်, ယတမၤဘၣ်, ယဒွးတၢ်ဆိၣ်ဂ့ၤလၢယဒိးန့ၢ်ဘၣ်အီၤ, အဃိသတးန့ၣ် ယကဘၣ်ဟံးန့ၢ်, အဝဲန့ၣ်မ့ၢ်တၢ်ဆိၣ်ဂ့ၤအဖးဒိၣ်လၢယဂီၢ်တမံၤစ့ၢ်ကီးန့ၣ်လီၤ. ဒ်နီၢ်ကစၢ်ဒၣ်ယဲန့ၣ် ယဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူဒံးယၤ တုၤလၢမုၢ်မဆါတနံၤအံၤ, ဒီးယမ့ၢ်ဘၣ်အုၣ်သးလၢစးထီၣ်လၢ ယသ့သ့ၣ်ညါလီၤယသးလၢပှၤကညီဒီးတုၤလၢခဲအံၤန့ၣ် တမ့ၢ်လၢတၢ်ဆၢကတီၢ်န့ၣ် တထီဘၣ်. ဘၣ်မနုၤအဃိသတးလဲၣ်, ပတၢ်အိၣ်မူခါန့ၣ် တမ့ၢ်တၢ်လၢအဖုၣ်ဘၣ်, တမ့ၢ်တၢ်လၢ တနံၣ်ခံနံၣ်အတီၢ်ပူၤဘၣ်. ဘၣ်မနုၤပကတဲဒၣ်လၢ အဆိ, ဘၣ်မနုၤအဃိသတးန့ၣ် ပတၢ်အိၣ်မူန့ၣ် မ့ၢ်ဒၣ်လၢကစၢ်ယွၤဆိၣ်ဂ့ၤပှၤလီၤ. ယနီၢ်ကစၢ်ဒၣ်ယဲ ယတၢ်အိၣ်ဖှိၣ်ဒ်မ့ၢ်ဒၣ်တခီပှၤလီၤ. ဘၣ်ဆၣ်ယတၢ် လၢယအိၣ်ယဆိးအလီၢ်န့ၣ် တမ့ၢ်တခီပှၤဘၣ်. မ့ၢ်ဒၣ်လၢယမိၢ်ယပၢ်န့ၣ် အိၣ်ဒၣ်လၢကစၢၢ်ခိၣ်တခီ, လၢ ခ့ပူၤနီၣ်ယထၣ်ပာ်တခီ, အဝဲမ့ၢ်ဒၣ်လၢဆၣ်ပၢၤကရူၢ်တကပၤ အဝဲအိၣ်ဒၣ်လၢန့ၣ်ဘၣ်. ဒီးယနီၢ်ကစၢ်ဒၣ်ယဲန့ၣ် တုၤမ့ၢ်ယဒိၣ်ထီၣ်ဒီးယတံၤန့ၣ် အဝဲဟဲထီၣ်ပှၤလၢတခီပှၤ, ဟဲထီၣ်ပှၤတခီပှၤဒီး ယဟဲအိၣ်ဒီး ယဟဲအိၣ်အိၣ်ဒီး ယဘျၢထံတခီပှၤ, ယဟဲအိၣ်ဒီးယတံၤဘျီဘျီ ယအိၣ်ဒီးယပၢ်တၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်သရၣ်ဒိၣ်လၢအမ့ၢ်သရၣ်ဒိၣ်သီဂီၤမံၤ ယဟဲအိၣ်ဒီး ယအိၣ်ထီၣ်အိၣ်လီၤ ယအိၣ်ဒၣ်ဖဲန့ၣ်လီၤ. မ့ၢ်ယတၢ်အိၣ်မူန့ၣ် ယဟးအိၣ်ထီၣ်အိၣ်လီၤ ပှၤမ့ၢ်သံကွၢ်ယၤ နအိၣ်လၢဖဲလဲၣ်, ယတၢ်တလီၤတံၢ်နီတဘျီ ပှၤတသ့ၣ်ညါယလီၢ်ယကျဲလီၤတံၢ်လီၤဆဲး, ဘၣ်မနုၤ ယဟးအိၣ်တၢ်လီၢ်ဟါန့ၣ်အါတလၢ, အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ဒၣ်လၢကစၢ်ယွၤတၢ်ဆိၣ်ဂ့ၤ ဖဲပလဲၤတုၤတၢ်လီၢ်န့ၣ် ကစၢ်ယွၤဆိၣ်ဂ့ၤ ယနီၢ်ကစၢ်ဒၣ်ယဲန့ၣ်လီၤ. တၢ်အုၣ်သးန့ၣ် ယကအုၣ်ယသးစးလၢ ဖဲလၢယဟဲထီၣ်ကၠိတခီပှၤန့ၣ် တၢ်လၢယဘၣ်ကွၢ်ဆၢၣ်မဲာ်အီၤတခါန့ၣ် လၢခံ ဖဲန့ၣ်အဆၢကတီၢ်ဒီး ယတပာ်တၢ်နီတမံၤဘၣ်. ဘၣ်ဆၣ်လၢလီၢ်ခံန့ၣ် ယကက့ၤပလၢၢ်ဘၣ်က့ၤ မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤ, ကစၢ်ယွၤတၢ်ဒိကနၣ်ယတၢ်ထုကဖၣ်တခါ လၢယက့ၤပလၢၢ်ဘၣ်က့ၤ မ့ၢ်တၢ်လၢအလီၤလိၢ်လီၤလးဒိၣ်မးန့ၣ်လီၤ. ဖဲလၢယထီၣ် ယဲၢ်တီၤ ဃုတီၤအဆၢကတီၢ်န့ၣ် ယတံၤနီၢ်ကစၢ်ဒၣ်ဝဲ ခီဖျိလၢအတၢ်ဖံးတၢ်မၤန့ၣ် တဲ ထီဒါဝဲဒၣ်ထံကီၢ်တၢ်သိၣ်တၢ်သီ, ထီဒါထံကီၢ်တၢ်သိၣ်တၢ်သီဒီးပှၤဟဲ ပှၤဖီၣ်, ပှၤဖီၣ်ဒီးအဝဲလဲၤအိၣ်ဘၣ်ဒၣ်လၢတၢ်ကမၣ်, ဒီးအဝဲ တၢ် သီတမံၤန့ၣ် အဝဲမ့ၢ်ပှၤတဂၤလၢဖျိတ့ၢ်လံာ်စီဆှံကၠိ, ဖျိတ့ၢ်ကၠိဒီးမၤဝဲဒၣ်ကစၢ်ယွၤအတၢ်မၤလီၤ. ဒီးကဘၣ်လဲၤတူၢ်ဘၣ်ဝဲဒၣ်ဒ်အမ့ၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် တဲဝဲဒၣ်ဒ်လဲၣ်န့ၣ်, တၢ်ကဃ့လၢကစၢ်ယွၤလီၤန့ၣ်, တၢ်ဃ့ကစၢ်ယွၤ တလါအတီၢ်ပူၤန့ၣ် အအိၣ်ခွံလါ, အလဲၤအိၣ်ဘၣ်ဒၣ်ခွံလါ, ဘၣ်ဆၣ်လၢတချုးဟးထီၣ်ဝဲအဆၢကတီၢ်န့ၣ် တဲဒၣ်န့ၣ် တၢ်ကဃ့ဒၣ်ကစၢ်ယွၤ တလါလီၤ, တၢ်ကဘါထုကဖၣ်, ကစၢ်ယွၤမ့ၢ်တပျဲတၢ်န့ၣ် တၢ်မ့ၢ်တထူၣ်ဖျဲးထီၣ်ဘၣ်န့ၣ် တၢ်နာ်လၢတၢ်တၢ်အိၣ်မူန့ၣ် ကစၢ်ယွၤတအိၣ်ဘၣ်န့ၣ်, မ်ယကနၣ်တဂၤစံးတပျံၤ ဖဲန့ၣ် ယၤန့ၣ်ယထီၣ်ကၠိ, ယထီၣ်ကၠိန့ၣ် အဝဲသ့ၣ်ကဲထီၣ်လၢပပၢ်စိၤဒီး ယၤန့ၣ် ယတၢ်အိၣ်မူလၢ ဖဲန့ၣ်အဆၢကတီၢ်နာ်က့ ယမ့ၢ်စံးနာ်က့ ယတၢ်အိၣ်မူယပလၢၢ်ဘၣ်ကစၢ်ယွၤဆိၣ်ဂ့ၤယၤ, အဝဲတဲဒၣ်န့ၣ် တဲဒီးဝဲဒ်န့ၣ်, တဲဒီးဝဲဒၣ်လၢ တၢ်ဃ့ကစၢ်ယွၤ, တၢ်မ့ၢ်တထူၣ်ဖျဲးထီၣ်ဘၣ်န့ၣ် တၢ်နာ်လၢကစၢ်ယွၤတအိၣ်ဘၣ်. ဘၣ်ဆၣ်ယလဲၤထီၣ်ကၠိန့ၣ် အါတက့ၢ် ဖဲန့ၣ်ယဘါထုကဖၣ်လၢယတံၤအဂီၢ်, ဂီၤခီ, ဂီၤခီမုၢ်ဆါခီ ယမ့ၢ်က့ၤလီၤကၠိ ဒီးဟါခီယဘါထုကဖၣ်အဂီၢ်. ဘၣ်မနုၤအဃိသတးလဲၣ် အဝဲကဲထီၣ်ပၢ်ဒီတဂၤဒီးမ့ၢ်စ့ၢ်ကီး ပှၤတဂၤလၢ ဖျိလံာ်စီဆှံကၠိ တၢ်အိၣ်မူမ့ၢ်ကဲထီၣ်ဘၣ်ဖဲဒ်န့ၣ်အသိးဒီး အဝဲအပၢ်နာ်က့မ့ၢ်စ့ၢ်ကီးပှၤတဂၤလၢမၤတ့ၢ် ယဖု အဝဲစ့ၢ်ကီးမၤတ့ၢ်စ့ၢ်ကီးတၢ်လၢတၢ်အိၣ်ဖှိၣ်အပူၤ တုၤလၢအသံတစု, ဒီးဖိမ့ၢ်ကဲထီၣ်ဘၣ်ဖဲဒ်န့ၣ်အသိးဒီး ကဲထီၣ်က့ၤ ပှၤအါဂၤတၢ်စံးတၢ်ကတိၤ ယဘါထုကဖၣ်လၢယတံၢ်အဂီၢ် ဖဲန့ၣ် အဝဲနီၢ်ကစၢ်ဒၣ်ဝဲန့ၣ် လဲၤန့ၣ်တူၢ်ဘၣ် တူၢ်ဝဲဂ့ၤဘၣ် ဘၣ်မနုၤဘၣ်လဲၤတူၢ်ဝဲဒၣ် 3 နံၣ်, ဘၣ်တူၢ်ဝဲဒၣ် 3 နံၣ်အဃိသတးန့ၣ် အဝဲနီၢ်ကစၢ်ဒၣ် ယထံၣ်လၢတူၢ်ဘၣ် တူၢ်ဝဲဂ့ၤဂ့ၤဘၣ်ဘၣ်, ဒီးတုၤလၢဟဲက့ၤထီၣ်န့ၣ် အဝဲစံးဘျုးဝဲဒၣ်ကစၢ်ယွၤ, တဲဒၣ်န့ၣ် သးမုာ်ဘၣ်နာ်က့လၢတၢ်ကီတၢ်ခဲအပူၤ ဒၣ်လဲာ်န့ၣ် သးဖိလၢအိၣ်တ့ၢ်လၢလီၢ်ခံန့ၣ် ကစၢ်ယွၤဆိၣ်ဂ့ၤအီၤန့ၣ် ကစၢ်ယွၤဆိၣ်ဂ့ၤ အဝဲပလၢၢ်ဘၣ်က့ၤကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် ယနီၢ်ကစၢ်ဒၣ်ယသးခု အပူၤအခီၣ်ထံးန့ၣ် ယဘၣ်ယိၣ်ထဲ ကပာ်တ့ၢ်ကစၢ်ယွၤ, ကသိၣ်လိအဖိအလံၤ ကတဲဒၣ်လၢ ကစၢ်ယွၤတအိၣ်ဘၣ်န့ၣ် အဝဲ ယၤတဂၤန့ၣ် ယဘၣ်ယိၣ်ဒ်န့ၣ်စ့ၢ်မ့ၢ် ဘၣ်ဆၣ်လၢလီၢ်ခံတုၤအဝဲ ဟးထီၣ်ဘၣ်ကွံာ်လၢ တၢ်ဖှီၣ်တၢ်စၢအပူၤဒီး အဝဲနီၢ်ကစၢ်ဒၣ်ဝဲတဲဒၣ် သးစံးဘျုးကစၢ်ယွၤ, ဒီးယနီၢ်ကစၢ်ဒၣ်ယဲလၢ ဖဲလၢယတံၤနီၢ်ကစၢ်ဒၣ်ဝဲလၢအိၣ်လၢတၢ်ကီတၢ်ခဲအပူၤအဆၢကတီၢ်န့ၣ်က့ အိၣ်တ့ၢ်ဒၣ် ဒီပုၢ်ဝဲၢ်သၢဂၤ, အဝဲအဖိခံ အဖိခံအဆံး, ဖဲန့ၣ်အဆၢကတီၢ်န့ၣ် ဆံးဆံးဖိ ဒီးယၤန့ၣ်ယဒိၣ်ဒီး န့ၣ်ယဘၣ်ဆူၣ်န့ၢ်အကူအကၤဒီး ပကဘၣ်အိၣ်သကိး, ဘၣ်ဆၣ်ပှၤမ့ၢ်ကွၢ်ပှၤဒီး ပှၤတဲပှၤသုအိၣ်ဝဲဒ်လဲၣ် သုမၤဒ်လဲၣ်, ဘၣ်ဆၣ် ပအိၣ်ဘၣ်ဒီးပမိၢ်ပပၢ် ပပၢ်တၢ်အိၣ်ဖှိၣ်သရၣ်ဒိၣ်အဝဲ အံးထွဲကွၢ်ထွဲပှၤ တၢ်ခဲလၢာ်န့ၣ် လဲၤဝဲသးဂ့ၤဘၣ်ဘၣ်, ပတံၤလၢပမိၢ်ပပၢ်လၢဟံၣ်ခိၣ်ဃီခိၣ် မ့ၢ်တအိၣ်လၢ ဟံၣ်ပူၤဃီပူၤနာ်က့ ပလဲၤ ကစၢ်ယွၤဆိၣ်ဂ့ၤပှၤ ဒီးပလဲၤခီဖျိဘၣ်, အဝဲန့ၣ်မ့ၢ်တၢ်လၢ ယပလၢၢ်ဘၣ်လၢ မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤလီၤလးဖးဒိၣ်တမံၤလၢယဂီၢ်လီၤ. ဘၣ်မနုၤအဃိသတး ပှၤတနီၤနီၤန့ၣ် အတၢ်အိၣ်မူအိၣ်ဒီးမိၢ်ပၢ်ပုၢ်ဝဲၢ် လၢလၢပှဲၤပှဲၤ လၢဟံၣ်ပူၤဃီပူၤ အဝဲတနီၤနီၤန့ၣ် ဟဲကွၢ်ပဟံၣ်ပူၤဃီပူၤဒီး တုၤဒၣ်လဲာ်တဲဒၣ် သးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ, သးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ သရၣ်မုၣ်လၢသိၣ်လိယၤအိၣ်လၢ လၢၢ်ဒိၣ်, အိၣ်လၢလၢၢ်ဒိၣ်, ကီၢ်လၢသရၣ်မုၣ်အိၣ်မၤမံၤန့ၣ် အဝဲဟဲသိၣ်လိဘၣ်ယၤဒီး တဲသးအဲၣ်ဒိး သးနၢ်ဟူလၢ ယတံၤတအိၣ်ဘၣ်န့ၣ် ယမိၢ်ယပၢ်န့ၣ်အိၣ်ဒၣ်လၢကစၢၢ်ခိၣ်အဃိသတးန့ၣ် အဲၣ်ဒိးဟဲကွၢ်ယဟံၣ်, ဖဲန့ၣ်အဝဲဟဲဝဲဒီးကွၢ်ယၤဒီးအသးလီၤမဲာ်ထံလီၤ. ယတဲသရၣ်မုၣ်ဘၣ်မနုၤလဲၣ်န့ၣ် အဝဲတဲဒၣ်န့ၣ် အံၤ သးကွၢ်သု သးကသးကညီၤသုန့ၣ်, သးသးကညီၤသု, ယတဲတဘၣ်နီတမံၤဘၣ်န့ၣ်, တဘၣ်နီတမံၤဘၣ် ဖဲန့ၣ်န့ၣ် ဘၣ်မနုၤအဃိသတး အဝဲကွၢ်ဝဲ သးကညီၤပှၤဒ်လဲၣ်ဒ်ပတသ့ၣ်ညါဘၣ်. နာ်က့ပဝဲသ့ၣ်တဖၣ်ဒ်ပပလၢၢ်ဘၣ်လၢ ပဒိးန့ၢ်ဘၣ်ကစၢ်ယွၤတၢ်ဆိၣ်ဂ့ၤလၢပှဲၤပှဲၤ ကစၢ်ယွၤဆိၣ်ဂ့ၤပှၤဒီး အဂၤဒ်သိးပအိၣ်ပျီၤလီၤ. ပတံၤ မ့ၢ်လဲၤဝဲနာ်က့လၢတၢ်ကီတၢ်ခဲပူၤ ပအိၣ်ပျီၤ ဒီးတၢ်ခဲလၢာ်န့ၣ် ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးခံခါတခါ တၢ်ယနီၢ်ကစၢ်ဒၣ်ယဲန့ၣ် ယတၢ်အိၣ်မူန့ၣ် တက့ၢ်တဘျီကီး ယဒိကနၣ်တၢ်တဘျီဘျီ ဒိကနၣ်တၢ်တဘျီဘျီ တဲ ပှၤသးပှၢ်တဲ တတုၤထံတုၤခိ တတုၤထံတုၤခိ ဟိၣ်မယီၤဒံးမယီၤ န့ၣ် ယနီၢ်ကစၢ်ဒၣ်ယဲန့ၣ် ယတိာ်ကးတၢ်တမံၤ ယတိာ်လၢတမံၤဘၣ်ဆၣ် လၢခံန့ၣ် ယတၢ်ဟဲထီၣ်တမံၤ ယသးဟဲလူၢ်ထီၣ်လၢ ယကဘၣ်ထီၣ်လံာ်စီဆှံကၠိလီၤ. ဖဲန့ၣ်ယတတဲပှၤနီတဂၤဘၣ်. ယတတဲပညီနီတဂၤန့ၣ် ယမ့ၢ်တဲလၢ ယတံၤအဝဲအတဲ တဲယၤတမံၤ တဲနကထီၣ်စီဆှံကၠိ မတၤကဆှၢနၤလဲၣ်, နကထီၣ်လံာ်စီဆှံကၠိ, ဒီးယမိၢ်ဒီးယဒုးသ့ၣ်ညါ လၢယတၢ်အိၣ်မူယမိၢ်န့ၣ် ယပာ်လုၢ်ပာ်ပှ့ၤဒိၣ်တဲာ် အဝဲ ယမ့ၢ်မၤတၢ်တမံၤဂ့ၤတမံၤဂ့ၤ ယတဲဘၣ်အီၤ, ယတဲယကထီၣ်စီဆှံကၠိ အဝဲတဲဒၣ်ဒီး နထီၣ်စီဆှံကၠိဒီးမ့ၢ်မးန့ၣ် မတၤကဆှၢနၤလဲၣ်, ယတဲအိ ယမၤကစၢ်ယွၤတၢ်မၤကစၢ်ယွၤစုတဖုလၢယဂီၢ်ဘၣ်, ဒီးယတဲဒၣ်ဒ်န့ၣ် လၢခံန့ၣ် ယဟဲဟံးဖိလၢ ပှၤတသ့ၣ်ညါနီတဂၤဘၣ်. ဒီးတီအူန့ၣ် ယတဟဲတုၤဘူးဝဲစီၤ, ယဟဲတုၤဘူး ယတသ့ၣ်ညါပညီနီတဂၤ. တီအူကၠိ လံာ်စီဆှံကၠိအိၣ်လၢပျဲၢ် ယတသ့ၣ်ညါညါ, လၢၢ်ဒိၣ်ယၤဒီးယသ့ၣ်ညါဘၣ်ဆၣ် ယလဲၤထီၣ်တမုာ်ဘၣ်, ယအဲၣ်ဒိးဟဲထီၣ်လၢအယံၤ ယအဲၣ်ဒိးလဲၤလၢပသ့ၣ်ပသ့ၣ်နာ်က့, ယဝၤသနာ် ယအဲၣ်ဒိးဟးလၢအယံၤ, ဘၣ်ဆၣ် အိ ယဒိးယကလဲၤထီၣ်တီအူ, တီအူယတသ့ၣ်ညါပညီနီတဂၤ, ဖဲန့ၣ်ယဟဲလၢ ယညါဟံၣ်, ယမ့ၢ်တီအူလံာ်မိၢ်ဟံၣ်ဒီးယသ့ၣ်ညါ, ဖဲန့ၣ်ယဟဲ, အဝဲလဲၤဝဲဒၣ်လၢ တၢ်မနုၤ အမိၢ်ကၠံ, တၢ်မနုၤ အမိၢ်ကၠံအန့ၣ် အပၢ်သရၣ်စလဲဒၣ်မါဝဲလဲၤဟံးန့ၢ်ယၤဖိ, ဟံးန့ၢ်ဖိဒီးယဟဲ, ယဟဲဒီး ယဟံးဖိဝံၤ ယက့ၤယဖံးဖိ ယဘၣ်ဟဲတီၣ်ထီၣ်ဂ့ၤဖိ, ကၠိကရိၣ်လၢပျဲၢ် ယတသ့ၣ်ညါ, ဖဲန့ၣ် ယဘၣ်မ့ၢ်ပှၤဆှၢယၤတစ့တစ့, အဆှၢယၤတတီၤတတီၤ ဖဲန့ၣ် ယဖံးဖိဝံၤ, ယဖံးဖိဝံၤ, ယတံၤယတသ့ၣ်ညါဘၣ် ပိာ်လၢဟံၣ်တဖျၢၣ်ဃီ ယတဒုးသ့ၣ်ညါ, ဖဲန့ၣ် ယကဲထီၣ်လံာ်စီဆှံကၠိန့ၣ် အဝဲသ့ၣ်ညါဝဲ, ကလးယၤ, ကလးယၤတဲလဲၣ်, တဲနကမၤတၢ် နတတဲသးတၢ်နီတမံၤ, ယတဲယမ့ၢ်တဲနၤ ယဘၣ်ယိၣ်နကကလးယၤ, တဲဒီး နဘၣ်ယိၣ်လၢယကကလးနၤ, တဲတၢ်မံၤတမံၤဂ့ၤတမံၤဒီး ဃ့အီၣ်တၢ်ဟ့ၣ်ကူၣ်, ဖဲယတံၤန့ၣ် ယမ့ၢ်ဃ့အီၣ်တၢ်ဟ့ၣ်ကူၣ် အဝဲကလးယၤ, တချုးဟ့ၣ်ကူၣ်နၤ ခါကလးနၤလၢကလးနၤ, ကလးနၤလၢကလးဝံၤမးဟ့ၣ်ကူၣ်နၤ, အဃိသတးယဃ့တမုာ်, ယမၤယကစၢ်ယကျိာ်, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယဟဲထီၣ်ကၠိ, ယဟဲထီၣ်ဘၣ်ကၠိဂ့ၤဂ့ၤဘၣ်ဘၣ် တၢ်လၢနကဟဲထီၣ်ကၠိ, နကထီၣ်ကၠိန့ၣ် ပှၤကဘၣ်ထိၣ်န့ၢ်နၤလဲၤမၤလၢပှၤဆှၢနၤကၠိလီၤတံၢ်လီၤဆဲးန့ၣ်ကဘၣ်အိၣ်, ဖဲန့ၣ်ယကဘၣ်, ယတံၤယတမၢ, ယလဲၤလၢအပၢ်သရၣ်ဒိၣ်သဂီၤမုၢ် ယတဲအမ့ၢ်ထိၣ်န့ၢ်ယၤလဲၤမၤ, အဝဲသးကထိထိတဘူၣ်, ဘၣ်မနုၤအဃိသတးလဲၣ်, တၢ်မနုၤ, သရၣ်မုၣ်မုၢ်ဆဲးလးလၢကဘၣ်ထီၣ်ကၠိ, ကဘၣ်ထီၣ်ကၠိ, ဒီးအတဲဒၣ်လၢ နမ့ၢ်ထိၣ်လဲၤမၤစိၤဒီး မ့ၢ်ကဲထီၣ်တၢ်ကီတၢ်ခဲတခါဒီး နဘၣ်ကွဲးလီၤဒီးနဖိနပၢ်, မ့ၢ်ကဲထီၣ်တၢ်ကီတၢ်ခဲဒီး ပှၤကစဲးဖိနအိၣ်န့ၣ်, ဖဲန့ၣ်န့ၣ်, အဝဲသးကထိဝဲထိတဘူၣ်, ဖဲန့ၣ်အမိၢ်သရၣ်မုၣ် မိၢ်ကၠံဒၣ်မုၣ်န့ၣ် တၢ်တဲအါလဲၣ်, အိ ဒၣ်ဝံၤဘၣ်ထိလီၤ, တအံၤလီၤဒီး နထိတဘူၣ် ယဘၣ်ထိန့ၢ်နၤ, အံၤဒီး ယကထိလီၤမး, ဖဲန့ၣ်, ထိၣ်န့ၢ်ယၤလဲၤမၤ, ထိၣ်န့ၢ်ယၤလဲၤမၤဒီး ယဟဲထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်, အဃိသတးန့ၣ်, မ့ၢ်တၢ်ဆိၣ်ဂ့ၤတမံၤ တၢ်ဆိၣ်ဂ့ၤဖးဒိၣ်လၢယက့ၤပလၢၢ်ဘၣ်က့ၤ, ဒီး ဖဲလၢ ယထီၣ်ကၠိ, ယထီၣ်ကၠိန့ၣ်, ယထီၣ်ဘၣ်ကၠိမုၢ်မုၢ်နီၢ်နီၢ်န့ၣ် အိၣ်ဒၣ် 2 နံၣ်လီၤ. ယထီၣ်ကၠိမုၢ်မုၢ်နီၢ်နီၢ် 2 နံၣ်, ယနုာ်လီၤလၢ 2018, 19, ဖဲန့ၣ်န့ၣ်, စးလၢ 19, 20 ဘၣ်န့ၣ် ကိၣ်ဝံၤစးထီၣ်, 2018, 19 န့ၣ် ယထီၣ်ကၠိ, ခိၣ်နလၢ်ဘဲ ဆံးလၢ်ဘဲန့ၣ် တက့ၢ် ယမၤတကဲ ယမၤတကဲဒီး ယက့ၤအိၣ်ဘှံး, ယထီၣ်ကၠိ, ထီၣ်ဘၣ်ကၠိမုၢ်မုၢ်နီၢ်နီၢ် 2 နံၣ်န့ၣ် ယက့ၤအိၣ်ဘှံးဘၣ် 2 နံၣ်လၢာ်, ဖဲန့ၣ်ယထီၣ်လီၢ်ခံတနံၣ်, လၢခံနံၣ်တနံၣ်န့ၣ် ယမၤတကဲကဒီးလီၤ, ယမၤတကဲယဘၣ်က့ၤအိၣ်ဘှံးလီၤ, ထီၣ်ကၠိစ့ၢ်တပ့ၤ, ယက့ၤအိၣ်လၢယညါဟံၣ်, ယအိၣ်လၢတကိညၣ်လီၤ ယဘၣ်က့ၤ ယက့ၤဘီ, ယက့ၤအိၣ်ဘှံးခံနွံ, ကၠိန့ၣ်ဟ့ၣ်ဒၣ်တၢ်ခွဲးတၢ်ယာ်ခံနွံလီၤ. ဖဲန့ၣ်န့ၣ် ယဘၣ်က့ၤအိၣ်ခံနွံ, ဒီးတၢ်ဆၢကတီၢ်ဘၣ်ဒီး ယဘၣ်ဟဲကဒါက့ၤလီၤ. ယဟဲဒီးမၤသးယတၢ်ဆါန့ၣ် အဆံးတပျၢ် ယဘၣ်က့ၤအိၣ်ဘှံး, ဘၣ်ယဘၣ်က့ၤအိၣ်ဘှံးဝဲဒၣ် second semester, first semester တခါအပူၤ ယဘၣ်က့ၤအိၣ်ဘှံး, ယက့ၤအိၣ်ဘှံးဒီး ဖဲန့ၣ်န့ၣ် ယက့ၤန့ၣ် တၢ်တနံၤညါန့ၣ် အါတက့ၢ်ပှၤမၤတကဲ, ပှၤမၤတကဲဒီဒူၣ်လီၤ ယဆိကမိၣ်သး, တခီပှၤဒီသဝီန့ၣ်မၤတကဲဂၤဂၤ, ကွၢ်လီၤအသးတကဲယၤ, ယတံၤလၢမၤတကဲ, ဒီးယတခွါလၢမၤတကဲ, န့ၣ်ယပုၢ်အဆံးဖိလၢအဟဲအိၣ်ဒီးယတံၤတဂၤလၢမၤတကဲ, ပှၤလဲၤဆှၢအတၢ်ဆါဟံၣ်တအိၣ်နီတဂၤ ဖဲန့ၣ်န့ၣ် ယတံၤအမၤတကဲ, တုၤဒၣ်လဲာ် သးပ့ၤနီၣ်သး ပှၤလဲၤဆဲးန့ၢ်အကသံၣ်တသ့ၣ်ညါဝဲ, မံပၢၢ်ဒီး မ့ၢ်ပှၤဆဲးန့ၢ်အကသံၣ်, မ့ၢ်ယဆိကမိၣ်သး ယပုၢ်လၢမၤတကဲဖဲန့ၣ်န့ၣ်, ယတခွါမုၣ် ယဒိၣ်မုၣ်တဂၤဝဲတဲဒၣ်န့ၣ် လဲၤဆှၢလၢတၢ်ဆါဟံၣ်, အဝဲပိာ်မုၣ်စိၤဒီး လဲၤဆှၢလၢတၢ်ဆါဟံၣ်, ဖဲန့ၣ် ယၤလၢယမၤတကဲလီၤ, ယဘၣ်လဲၤအိၣ်ဖၠူတၢ်ဆါဟံၣ်တနွံ ဝဲဒီးယစ့တအိၣ်, နလဲၤအိၣ်တၢ်ဆါဟံၣ် နကျိာ်တအိၣ် နစ့တအိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်ဒၣ်လၢကစၢ်ယွၤစုပူၤ, ဒီးယလဲၤအိၣ်တၢ်ဆါဟံၣ် ယပုၢ်လၢမၤတကဲ, ယၤလၢယမၤတကဲဘၣ်ဆၣ် ဖဲန့ၣ်အဆၢကတီၢ်ဒီး ယဟူးကဲတစဲးတစဲး, ယဃ့အီကသံၣ်သရၣ်လၢ ယလဲၤပှ့ၤအီကသံၣ်, ယတဲပၠးန့ၢ်ကသံၣ်သရၣ်ဝဲ ယတဲပၠးန့ၢ်အဝံၤဒၣ်ဝဲ, နီၢ်ကစၢ်ဒၣ် အဝဲသ့ၣ်တဖၣ်န့ၣ် ဟ့ၣ်ယၤကသံၣ်, ယဆိကမိၣ်သး ယပလၢၢ်ဘၣ်က့ၤ ကစၢ်ယွၤအတၢ်ဆိၣ်ဂ့ၤလီၤ. လၢယတၢ်, ယပုၢ်န့ၣ်မ့ၢ်ဘၣ်ဆၣ် တၢ်ဆူးတၢ်ဆါလီၢ်မံခိၣ်န့ၣ် ကစၢ်ယွၤကျဲၤတၢ်လၢအဂ့ၤဒီးအဂ့ၤကတၢၢ်. ဖဲန့ၣ် ယနီၢ်ကစၢ်ဒၣ်ယဲတိၢ်တလၢာ်ဘၣ်, တၢ်ဆိၣ်ဂ့ၤဟဲဒၣ်လၢတၢ်ကပၤလီၤ. ဒီးလၢအဝဲနီၢ်ကစၢ်ဒၣ်ဝဲအိၣ်ဆူၣ်အိၣ်ချ့ထီၣ်က့ၤန့ၣ် ယက့ၤဆှၢအတုၤလၢတုၤ မ့ၢ်စ့ၢ်ကီး ယနီၢ်ကစၢ်ယထါမၤတကဲ ယဘၣ်ဟဲအိၣ်ဒီးဖၠူတၢ်ဆါဟံၣ် ဘၣ်သရၣ်မုၣ်အကွၢ်ယၤနံၤဘၣ်ယၤ, တၢ်နဘၣ်ဟဲအိၣ်ကဒီး, ဘၣ်ဟဲအိၣ်ဒီးတနွံ. ဖဲန့ၣ်န့ၣ် ပှၤလၢအကွၢ်ထွဲယၤန့ၣ် မိၢ်ကၠံဆိၣ်လိာ်တိၢ်မိၣ်န့ၣ် အဝဲကွၢ်ထွဲဝဲဒ်အဖိအသိး, တၢ်မ့ၢ်လိၣ်တခါတခါန့ၣ် မၤစၢၤပှၤ လၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ကစၢ်ယွၤကတဲာ်ကတီၤတၢ်လၢအကတီၢ်ကတီၢ်ဒၣ်ဝဲ. ဖဲန့ၣ်န့ၣ် တၢ်ဒိၣ်တခါန့ၣ် ယသးသးကဒံကဒါတခါန့ၣ် ကစၢ်ယွၤန့ၣ် ယအဲၣ်ဒိးမၤနတၢ်ဖံးတၢ်မၤ ဘၣ်မနုၤအဃိသတးန့ၣ် ဒုးတူၢ်ယၤတၢ်ဒ် မ့ၢ်တဘၣ်နသးလၢယကဘၣ်ထီၣ်လဲၤကၠိဘၣ်. မ့မ့ၢ်တခီခီဖျိလၢ ယတဒိကနၣ်တၢ်အဃိသတးန့ၣ် ယလူဘၣ်ယသး, လၢယသ့ၣ်နီၣ် ယတံၤ အဝဲတဲယၤတဲဒၣ်, တၢ်မၤတခါခါ မ့ၢ်တၢ်မၤတဲာ်ပီၣ်တဲာ်ပီလီၤတံၢ် နမၤဒံးအတၢ်ကီတၢ်ခဲမုၢ်ထီၣ်န့ၣ် တၢ်မနုၤ ပမၤစၢၤနၤတသ့ဘၣ်န့ၣ်, မ့ၢ်ဆိကမိၣ်သးမ့ၢ်ခီဖျိယလူဘၣ်ယသး, ဒီးတၢ်ကီတၢ်ခဲဘၣ်ယၤ, ဘၣ်ဆၣ်နာ်က့ ယသးတစံးဘၣ် ယဃ့ကစၢ်ယွၤလီၤ. တၢ်ခဲလၢာ်အိၣ်ဒၣ်လၢနစုပူၤလီၤ. ယတၢ်အိၣ်မူန့ၣ် ယမီထိၣ်န့ၣ် ယမၤတၢ်ခဲလၢာ်တသ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. အဝဲန့ၣ် တုၤလၢခဲအံၤ ယမီထိၣ်န့ၣ်မ့ၢ်ဒၣ်တၢ်ဝဲန့ၣ်လီၤ. ဖဲယဘါထုကဖၣ်တဘျီလၢ်လၢ်န့ၣ် ဘၣ်ဆၣ်ဝဲ ဖဲန့ၣ်န့ၣ် ယကဘၣ်ထီၣ်ဝဲဒၣ်တၢ်ဆါဟံၣ်န့ၣ် ပတမ့ၢ်လဲၤထီၣ်လၢ ပြည်သူ့ဆေးရုံ ဘၣ်. တၢ်လၢဆေးခန်း န့ၣ် နလဲၤအိၣ်ဒ်သိး ပုဂ္ဂလိကန့ၣ်လၢာ်ဒိၣ်တစဲး, ဘၣ်ဆၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ်ဟဲလီၤ. ကစၢ်ယွၤတၢ်ဆိၣ်ဂ့ၤဟဲ, ယထီၣ်ကၠိသး ယထီၣ်ဆ့ယိၤဝံၤ, ဘၣ်ဆၣ် ယတိၢ်တလၢာ်နီတဘၣ်ဘၣ်. လၢကစၢ်ယွၤတၢ်ဆိၣ်ဂ့ၤ ယကမၤလၢတထီၣ်ဘၣ်. ဘၣ်မနုၤ ပတအိၣ်ဘူးဒီးပမိၢ်ပပၢ်ဘၣ်. ပတအိၣ်ဘူးဒီးပမိၢ်ပပၢ်, ပတအိၣ်ဘူးဒီးပပုၢ်ပဝဲၢ်, ပဟးဒၣ်ဒ်သိး အဂၤဒ်သိး ပှၤတမှံၤ ဘၣ်ဆၣ်ပလၢာ်ဘၣ်လၢကစၢ်ယွၤတၢ်ဆိၣ်ဂ့ၤ, မ့ၢ်ကလၢယမၤတကဲအခါဒ် မၤသး ပှၤကညီအသးကဒံကဒါ မၤသးပဲာ်ဒီးဆိကမိၣ်ဒံဝ့ၤဒံဝီၤတၢ်, ခီဖျိလၢ မ့ၢ်ယအဲၣ်ဒိးထီၣ်လံာ်စီဆှံကၠိ, မ့ၢ်ကစၢ်ယွၤတဘၣ်အသးဘၣ်. ဒီးလၢခံ ယမၤထီၣ်က့ၤ, ယက့ၤဆိကမိၣ်က့ၤ လၢယမ့ၢ်တအိၣ်ဘှံးဘၣ်န့ၣ်, ယမ့ၢ်တအိၣ်ဘှံးဘၣ်ဘၣ်ဖဲန့ၣ် ယပုၢ်န့ၣ် ဘၣ်သ့ၣ်သ့ၣ် ကစူးကွံာ်အသးသ့သ့, ဘၣ်မနုၤဃိသးလဲၣ် အဝဲပှၤကွၢ်ထွဲမးတအိၣ်နီတဂၤန့ၣ်, ယတံၤလၢမၤတကဲ, ယတခွါလၢမၤတကဲ, ယတမုၣ်တခွါအိၣ်ထဲမၤတကဲ, ပှၤဆှၢအီၤတၢ်ဆါဟံၣ်မ့ၢ်တအိၣ်န့ၣ် ဘၣ်သ့ၣ်သ့ၣ် အဝဲနီၢ်ကစၢ်ဒၣ်ဝဲန့ၣ် ကစူးကွံာ်အသး ဘၣ်မနုၤအဃိသးလဲၣ်, အဝဲနီၢ်ကစၢ်ဒၣ်ဝဲန့ၣ် ဒ်မ့ၢ်ပိာ်မုၣ်တဂၤအသိးန့ၣ် ဖဲလၢတၢ်ဆၢကတီၢ်ဖဲန့ၣ် အဝဲတၢ်ညၣ်ဂၢၢ်ဃာ်လၢအိၣ်ဝဲသဲးဒီးအိၣ်, ဘၣ်ဒီး ခံမံၤတမံၤအသွံၣ်ဟဲထံဟဲဃုာ်, အတၢ်လဲၤကထၢအါ, ဘၣ်ပလဲၤတုၤကသံၣ်သရၣ်မုၣ်ကလးဝါ, တဲ ထံဟဲမုၢ်နီၢ်ကၠးတစဲးန့ၣ် တဲ တမ့ၢ်လၢအသးသမူန့ၣ် ပလူၤကန့ၢ်ဘၣ်. ဘၣ်ဆၣ်ယပလၢၢ်ဘၣ်က့ၤ တၢ်ခဲလၢာ်န့ၣ် မ့ၢ်ဒၣ်လၢကစၢ်ယွၤတၢ်ဆိၣ်ဂ့ၤ ဒီးယက့ၤအိၣ်ဘှံးဘၣ်န့ၣ် ယက့ၤကွၢ်ထွဲဘၣ်ယပုၢ်, ယက့ၤကွၢ်ထွဲဘၣ်ဒီး မ့ၢ်ဒၣ်လၢကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်သးပှၤကွၢ်ထွဲမးတအိၣ်န့ၣ် ယက့ၤပလၢၢ်ဘၣ်က့ၤကစၢ်ယွၤတၢ်ဆိၣ်ဂ့ၤ. ဒီးဖဲန့ၣ်န့ၣ် မၤမ့ၢ်ကၠိခိၣ် မၤမ့ၢ်ဒိၣ်ဒိၣ်အဝဲတဲယၤဒ်လဲၣ်, နက့ၤအိၣ်ဘှံး, နက့ၤအိၣ်ဘှံး first semester အဃိသတးန့ၣ် နသကိးလၢနထီၣ်ကၠိဒီးအခဲသ့ၣ်တဖၣ်န့ၣ် နတဘၣ်ဖျိဒီးအီၤဘၣ်န့ၣ်, နတဖျိဒီးဘၣ်, နထီၣ်ကၠိဒီးနထီၣ်ဘၣ်ဒ်သိးသိးဘၣ်ဆၣ် နကဘၣ်ဖျိလၢအလီၢ်ခံတနံၣ် ဘၣ်မနုၤအဃိသတးလဲၣ် နဘၣ်က့ၤဖံးပှဲၤဝဲဒၣ် first semester န့ၣ်. ယဆိကမိၣ် ယထီၣ်ကၠိဒီးယသကိးဝဲယအဲၣ်ဒိးဖျိဒီးဒ်သိးသိး ဖဲန့ၣ် ကစၢ်ယွၤကျဲၤတၢ်လၢအကတီၢ်ကတီၢ် ပထီၣ်ဘၣ်ကၠိ, ပထီၣ်တနံၣ်န့ၣ် နထီၣ်ဘၣ်ကၠိ 3 လါ 3 လါ အဆံးပံးတမံၤ. ဖဲန့ၣ်န့ၣ် ဖဲလၢပှၤဟဲထီၣ်ကၠိ အဆၢကတီၢ်န့ၣ် second year ဖဲန့ၣ် ဟဲထီၣ်ဝဲ, ဟဲထီၣ်ယနုာ်လီၤထီၣ်လၢအကျါ ယလဲၤဃ့တၢ်ခွဲးတၢ်ယာ်ဒီး ယနုာ်လီၤထီၣ်လၢအကျါ, ယနုာ်လီၤထီၣ်လၢအကျါဒီးတုၤ အန့ၣ် သၢနံၣ်ဖိပှၤဟဲထီၣ်န့ၣ် ယက့ၤထးထီၣ်လၢသၢနံၣ်ဖိအကျါဒီး ယတၢ်စံးပံး တုၤလၢတၢ်ဆၢကတီၢ်ဘၣ်န့ၣ် ပတဲလဲၣ် ယဖျိထီၣ်ဘၣ်က့ၤဒီးယသကိးသ့ၣ်တဖၣ်ဂ့ၤဂ့ၤဘၣ်ဘၣ်, မ့ၢ်ဒၣ်လၢကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်ဘၣ်လၢကစၢ်ယွၤအတၢ်သုးတၢ်ကျဲၤန့ၣ် ပအိၣ်မူပလဲၤခီဖျိ တၢ်လွဲၢ်က့ၤအဂီၢ်တဘျီတခီၣ်န့ၣ် မ့ၢ်တၢ်လၢအခးဒိၣ်မး, ပမ့ၢ်တဲန့ၣ် မ့ၢ်တၢ်လၢအခးဒိၣ်မး, တုၤဒၣ်လဲာ်တဘျီတခီၣ်န့ၣ် ပဲာ်ဒီးပာ်ဒ့ၣ်ပာ်ကမၣ်တၢ်, ဘၣ်ဆၣ်လံာ် စံးတဲလီၤတၢ်န့ၣ် အဝဲသိၣ်လိပှၤ ကစၢ်ယွၤမၤတၢ်လၢအခီၣ်ထံးကတၢၢ်န့ၣ် ပှၤကညီတနၢ်ပၢၢ်နီတဂၤဘၣ်. အိၣ်ဒီးဃ့လၤလၢအကတီၢ်ဒၣ်ဝဲလီၤ. ယနီၢ်ကစၢ်ယပလၢၢ်ဘၣ် တၢ်မ့ၢ်တၢ်တီလီၤ. ကစၢ်ယွၤမၤတၢ်လၢအကတီၢ်ကတီၢ်န့ၣ် အိၣ်ဒီးဃ့လၤဒၣ်ဝဲ လၢပဘၣ်ကွၢ်ဆၢၣ်မဲာ်အဆၢကတီၢ်ဒ်တဘျီတခီၣ် ပသးကအ့န့ ဘၣ်ဆၣ် လၢခံန့ၣ် အတၢ်စံးဆၢသ့ၣ်တဖၣ်န့ၣ် မ့ၢ်ဒၣ်တၢ်လၢ မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤ, မ့ၢ်ဒၣ်ကစၢ်ယွၤအတၢ်မၤကွၢ်ပှၤ, မ့ၢ်ဒၣ်ကစၢ်ယွၤအတၢ်မၤကွၢ်အဖိအလံၤသ့ၣ်တဖၣ်န့ၣ်လီၤ. စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် အိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် ထီဘိစံးဘျုးကစၢ်ယွၤလီၤ. စံးဘျုးကစၢ်ယွၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤယိၤ 103 န့ၣ် ဝဲဒၣ်လဲာ် ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဝဲ စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပမ့ၢ်ဘၣ်ဂံၢ်ထီၣ်ဒွးထီၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. ကယဲၢ်မ့ၢ်တၢ်အိၣ်လၢပပူၤန့ၣ် ယနီၢ်ကစၢ်ဒၣ်ယဲ ယမ့ၢ်တဲဒ်လဲၣ်န့ၣ် ပဒိးန့ၢ်ဘၣ်, ယမ့ၢ်မၤတကဲနာ်က့ ယတၢ်အစၢ်အံၤလၢတအိၣ်, ယတၢ်မနုၤတၢ် ယကၠီကါလၢတအိၣ်, စီၤဒၤဝံးတဲ ကယဲၢ်တၢ်အိၣ်လၢယပူၤ, ကယဲၢ်မ့ၢ်တၢ်အိၣ်လၢပပူၤ ပဖံးပညၣ် ပဃံပကွဲ ဒီးပသူၣ်ပသး ပကလံၢ်ပကမီသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တအိၣ်ဆူၣ်အိၣ်ချ့န့ၣ် ပနီၢ်ကစၢ်ဒၣ်ဝဲန့ၣ် ပအိၣ်မူဘၣ်ဆၣ် ကဲထီၣ်က့ၤတၢ်တံာ်တာ်လၢပဂီၢ်, ပကွၢ်က့ၤ ပဒီပုၢ်ဒီဝဲၢ်တနီၤနီၤန့ၣ် ဘၣ်ဒိးန့ၢ်ဘၣ် ကဖုတၢ်ဆါ, တၢ်လၢအဲၣ်ဒိးအီၣ်တအီၣ်ဘၣ်ဝဲဘၣ်, ဒီးတၢ်လၢအဲၣ်ဒိးမၤတမၤဘၣ်ဝဲဘၣ်, ဒီးပှၤတနီၤဒိးန့ၢ်ဘၣ်ကၠီကါသ့ၣ်တဖၣ်အိၣ်ဝဲလီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤဒိၣ်မး, တၢ်လၢအအိၣ်လၢယပူၤသ့ၣ်တဖၣ်န့ၣ် အိၣ်ဆူၣ်အိၣ်ချ့ခဲလၢာ်, အဃိသတးန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢယပလၢၢ်ဘၣ်ကစၢ်ယွၤတၢ်ဆိၣ်ဂ့ၤလီၤ. ဒီးယဖးက့ၤ စီၤဒၤဝံးအဂ့ၢ်, စီၤဒၤဝံးနီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲပလၢၢ်ဘၣ်ဝဲလၢအတၢ်အိၣ်မူပူၤဒ်န့ၣ်အဃိသတးန့ၣ် အဝဲစံးဘျုးကစၢ်ယွၤ, စံးဘျုးကစၢ်ယွၤန့ၣ် ကယဲၢ်တၢ်အိၣ်လၢအပူၤခဲလၢာ်ကဘၣ်စံးထီၣ်ပတြၢၤကစၢ်ယွၤ. အဃိသတးန့ၣ် မုၢ်ဂီၤဒီးဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ စံးဘျုးကစၢ်ယွၤဒိၣ်မးလၢကစၢ်ယွၤ ဟ့ၣ်ယၤတၢ်ဂံၢ်တၢ်ဘါ ဒုးအိၣ်ဆူၣ်အိၣ်ချ့ယၤ အဃိသတးန့ၣ်လီၤ. လံာ်ထါစံးပတြၢၤ 115, 115 အဆၢဖိ 18, 17 တုၤ 18 န့ၣ်, ပှၤသံတ့ၢ်ဒီးပှၤလၢအယံာ်လီၤဆူတၢ်အိၣ်ဘှီၣ်ကလာ်အပူၤသ့ၣ်တဖၣ်န့ၣ် တစံးထီၣ်ပတြၢၤဘၣ်ယွၤဘၣ်. မ့မ့ၢ်ပဝဲဒၣ်တုၤဆူညါန့ၣ် ပကစံးထီၣ်ပတြၢၤကစၢ်ယွၤလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ဖဲလၢပအိၣ်မူအဆၢကတီၢ်န့ၣ် ပဒိးန့ၢ်ဘၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤအါအါန့ၣ်လီၤ. ဘၣ်မနုၤအဃိသတးလဲၣ်, တၢ်စံးထီၣ်ပတြၢၤကစၢ်ယွၤန့ၣ်မ့ၢ်တၢ်လၢအဘၣ်က့ၤဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. တုၤမ့ၢ်ပသံဘၣ်န့ၣ် ပစံးထီၣ်ပတြၢၤကစၢ်ယွၤတသ့ဘၣ်. ပစံးထီၣ်ပတြၢၤကစၢ်ယွၤ ဒီးပမၤလၤကပီၤကစၢ်ယွၤသ့န့ၣ် မ့ၢ်ဒၣ်လၢပမူဒံးအဆၢကတီၢ်န့ၣ်လီၤ. အဃိသတးန့ၣ် မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်အုၣ်သးတဆံးတက့ၢ် ဒီးမ့ၢ်ဒၣ်တၢ်တဆံးတက့ၢ်လီၤ. ပမ့ၢ်တဲန့ၣ်ထီ ဘၣ်ဆၣ် ပသ့ၣ်ညါတၢ်ခဲလၢာ်န့ၣ် မ့ၢ်ဒၣ်ပအိၣ်မူဘၣ်လၢမုၢ်မဆါတနံၤ မ့ၢ်ဒၣ်လၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤ တၢ်လွဲၢ်က့ၢ်ဂီၤမ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ပထံပကီၢ်တၢ်အိၣ်သးမ့ၢ်မၤအသးဒ်လဲၣ်ဒ်လဲၣ်ဘၣ်န့ၣ် ပသးသမူလုၢ်ဒိၣ်ပှ့ၤဒိၣ် လၢကစၢ်ယွၤဟ့ၣ်န့ၢ်သါပှၤအံၤန့ၣ် ကစၢ်ယွၤပာ်မူဒံးပှၤ. အဃိသတးန့ၣ် ပကမူအါထီၣ်သကိးလၢကစၢ်ယွၤလၤကပီၤအဂီၢ်န့ၣ် မ့ၢ်ဒၣ်မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်အုၣ်သးဒီးတၢ်ဂံၢ်ဘါတဆံးတက့ၢ်န့ၣ်လီၤ. တၢ်ဘျုး.